နီၤ ပကအီၣ်ဒ်သိး ပကအီၣ်ဆံးမုၢ်လါခိၣ်လၢပှၤမံၤပှၤပှၢ်ပာ်တ့ၢ်လီၤဝဲနီၤ, ပဘၣ်ဟးအဲၣ်ဃဲမဲာ်လၢ်ပှၢ်နၢ်အံၣ်ရၤမးဃဲမဲာ်လၢ်, ဟးအဲၣ်ဟးအဲၣ်လီၤဘၣ်က့ၤတီၤဒီးမ့ၢ်တီၤဘူၣ်ဒီး တီၤမ့ၢ်တီၤဝံၤမးဘၣ်က့ၤလဲၤယီၢ်ဒီးမ့ၢ်တိၢ်ပ့ဒီး, အိၣ်တစးခါဘၣ်ဒီး ပှၤတပှီၤသီၣ်ဘၣ်သီၣ် ပှၤတမူၤလဲၤဘၣ်လဲၤတဲဝဲ, ကဲဝဲဒၣ်ဃဲမဲာ်လၢ်, ဟံလၢ်, ဘျီလီသဲး, ဒီးအဝဲဒၣ်ထံဒိၣ်, ပှၤကိၢ်ပှၤကူၣ်တၢ်, ကိၢ်ပှၤခးထီဒၣ်ဝဲတဲဝဲ. ပှၤနၢ်အံၤယဲဘၣ်ဖီၣ်ယီယီယဲလီၤ ဃဲမဲာ်လၢ်, မ့ၢ်ဘၣ်ကူးဒၣ်သွံၣ်လီၤမးမး. တၢ်န့ၣ် စီၤပျၢ်ဝါ ကျီဝဲဒၣ်ဃ့မဲာ် ကက့ၤဘိၣ်မ့ၤတီၤ ဆဲးလၢမ့ၢ်အီၣ်ဆဲးလီၤနီၤ, မ့မ့ၢ်ဆဲးလၢယမါဒီးက့ၤဒိက့ၤကဲး, ပကြၢးအိၣ်ယန့ၣ် ယၤဘျီနပှၤလဲၣ်, ဘၣ်ကြၢးလၢခံခီထံးအီၤ, လၢညါကါနၤ ယၤန့ၣ်မ့ၢ်အဘျဲ ယီၢ်မ့ၢ်တိၢ်ပံလီၤ, စီၤပျၢ်ဝါတဟဲလီၤ, မၤမနုၤလီၤ. ข้าวเหนียว ข้าวเหนียว ปีอี เรียกว่าปีอี ဖိဒံဖိသၣ်လဲၤလဲၤ, တနံၤညါဝဲ ယီၢ်မ့ၢ်တိၢ်ပံ ဖိဒံဖိသၣ်လဲၤလဲၤ. မ့ၢ်တဲဒိၣ်ဃီဒီး ပယီၢ်ဘၣ်စုဝံၤလီၤ. နီၢ်တဲဒိၣ်နီၢ်ဘၣ်ဧါ. တခါအံၤ နဘၣ်စၢၤတံၤကဲမး, တၢ် အမံၤနီၢ်စၢၤလီၤ. ဝဲမ့ၢ်ထံဆးဝဲ ဆီယဲၢ်ဘု, ဆဲးယီၢ်ဝဲဒၣ်မ့ၢ်တိၢ်ပံၣ်. ဖီၣ်ခံဂၤဖီၣ်ဘူၣ်ဧါ, ဘၣ်ဟီလၢနစုလီၤ. ပလုၢ်ပလၢ်ကလီၤမၢ်ကလၢၤလီၤ, တၢ်လၢ ဆဲးယီၢ်ဘုမး နကလီၤမၢ်လီၤ. သဝီဒီဖျၢၣ်န့ၣ် အိၣ်က့ၤဆီယီၢ်ဘုအိၣ်တဂ့ၤတခါလီၤ. အမံၤဟီလၢဆဲးဒ်လီၤ, ဒီးအဘိတဘိနကဝဲဆံးဆံးလီၤ. အိၣ်တခါပှၢ်တဃဲလီၤ. ပလုၢ်ပလၢ်ဒီးကလီၤမၢ်ကလၢၤလီၤ, ကဲပှၤကညီတၢ် ခါလီၤပမၤလၢစဲး ပှၤဂံၢ်အီၣ်ဘုလၢစဲးလီၤ, ဆဲးလီၤမၢ်ထီၣ်လၢာ်လီၤ. လိၣ်ဘၣ်ဆဲးဒီးမ့ၢ်ဘၣ်ဟဲလၢ ဖါတံၢ်ဂၤဟ့ၣ်, အိၣ်တဝီဒီဖျၢၣ်န့ၣ် ဆဲးပီၤအိၣ်တဖျၢၣ်လီၤ. မ့ၢ်တိၢ်ပံၣ် မ့ၢ်တိၢ်ပံၣ်, နသုတထံၣ်ဘၣ်လၢၤဘၣ်, လီၤမၢ်လၢာ်လီၤ. မၤလၢခိၣ်ဒၣ် နၢ်, အဘိ, အဖူ, အဝၤ, အကျံ, အမိၢ်ပှၢ်, အဝၤ အမါအိၣ်ဘျီမ့ၢ်န့ၣ်န့ၣ်, အမါတဲဘၣ်, အမါလၢပှၤကညီအိၣ်လၢဒီး မ့ၢ်တိၢ်ဘံၣ် မ့ၢ်တိၢ်ဘံၣ်. ကဲလၢပှၤဘျ့ဘျ့ဝဲတဲတလီၤအံၤ, အကဲလဲၤသိယၤ လံ, စီၤပျၢ်ဝါ တၢ်ဂၤ စီၤပျၢ်ဝါမါ, တၢ်ဒီဟံၣ်န့ၣ် ပှၤဟံၣ်အိၣ် 100 ဘျဲၣ်န့ၣ် ဆၢဝဲတဖျၢၣ်လီၤကွၢ်, တ့န့ၢ်က့ၤဝဲဒၣ်နၢ်လၢဝၣ်တပၤသ့ၣ်တပၤ, တၢ်ပှၤပာ်ယူၢ်ပာ်ကၢၤဝဲလီၤနီၤ ပှၤယီၢ်မ့ၢ်တိၢ်ဘံၣ်, အဝဲမၤဘၣ်ဒီထီၣ်တၢ်လီၤတၢ်တခါနီၤ, ပကဝီၤဟံၣ်အိၣ် 100 ဘျဲၣ်ညါ ဆၢဝဲတဖျၢၣ်လီၤကွၢ်ကွၢ် မုၢ်ဂၢ်ဖါတံၢ်အိၣ်လၢယံၤယီၢ်လၢကီၢ်ပူၤကီၢ်ချၢကွၢ်ဒီးနီၤအံၤ, အိၣ်တဖျၢၣ်နာ်က့ ပှၢ်တဃဲက့ၤက့ၤလီၤ. ပှၤလၢအမဲာ်သၣ်ကပၢၤခးလၢာ်ကၠီလံ, နယီၢ်တဆၢယီၢ်လၢအဝံၤဒီး, ဝဲ ထုးမ့ၢ်တိၢ်ဘံၣ်လံနီၤ, အမါထုးထုး အဖိထုးထုးဝံၤလီၤ, နထုးယၤထုး, ကဲထီၣ်လံ ကဲထီၣ်လံ ကနၣ်လီၤဝဲဒုး, ကၢ်အီၤဒုးအီၣ်ဝံၤဝဲသၢ, ဝဲဒုး ပယီၤမုၣ် ပယီၤမုၣ်လံ. အီၣ်ဒၣ်တုၤလၢကါက့ၤဟးအိၣ်လၢခိၣ်လ့ပူၤ ထံကါကီၢ်ကါလၢညါ ထံဆူၣ်ကီၢ်ဆူၣ်, ထံတမုၢ်ကီၢ်တမုၢ်ဘၣ်န့ၣ်. ကျၢၤလၢပာ်ဒီး ပှၤဘီကံယၤ, ဝဲဒုး နပၢ်တနၤဒုးကနၤ ထီၣ်ကနၤအီၣ်နီၢ်ကွံအံၤစ့, ဝဲဒုးတၢ် နီၢ်ကွံ 20 ပှ့ၤန့ၣ် ကွဲကျဲလီၤန့ၣ်နၤ, ထီၣ်ဒီးမံတူပံန့ၣ်. ဝံၤလံ, ကဲဖးလဲၢ်ကဲလီၤမ့ၢ်ဧါ, ပဒီၣ်ဝဲန့ၣ် ပဒီၣ်လၢခဲဂီၤဧါ. နံသိ နံသိ. ဘၣ်မုၢ်ကိးပလီၤဒီးဂၤလံ, ကဲယသရၣ်မုၣ်န့ၣ် ခီပညီလဲၣ် မုၢ်ဝါနၤဖီယမဲာ်မး, ဘၣ်ကိးလၢသရၣ်. ကဲထီၣ်လံ, လၢဂၤအံၤ camera ကစၢ်အံၤ အဝဲစီၤဘျီဝါ camera ကစၢ်နီၤ, မ့ၢ်ယီၢ်မ့ၢ်တိၢ်ဖံယဲၢ်ကွၢ်, ယီၢ်မ့ၢ်တိၢ်ဖံလီၤ, ဒီးဆၢဖျၢၣ်နာ်က့. ပှၤတၢ်အံၤတၢ်နါတချုးက့လီၤ လိၤလိၤကဲထီၣ်တဘ့ၣ်အံၤ တၢ်အံၤပှၤမံၤပှၤပှၢ်ဖးတ့ၢ်လီၤဝဲအလုၢ်အလၢ်ကါအံၤဘၣ်မၤကါအံၤ, ပှၤစီၤဘျီဝါသရၣ်မုၣ်အံၤ ပှၤဖီမ့ၢ်တိၢ်ဖံလဲၤဟီၣ်က့လီၤ, ဘၣ်ဒိဆါလၢဆၢတဖျၢၣ် အဝဲတအဲၣ်ဂ့ၤလၢၤဘၣ်တစဲး ခဲမိၢ်ဘၣ်ဂီၢ်ကမၤန့ၢ်ကလါမိၢ်နီၢ်တဖျၢၣ်, အခါဆူညါခါအံၤသ့ၣ်ဒီးတဘၣ်ဂီၢ်ဖီဒ့တယဲၢ်ဘၣ်, တနံၣ်ညါအံၤ တဘၣ်ဂီၢ်တယဲၢ်ဘၣ် ပှ့ၤပံသးယဲၢ်ကလီလီၤ ယီၢ်မ့ၢ်တိၢ်ဖံခံဘ့ၣ်ဒီး တီၤမ့ၢ်တီၤဒုၣ်သၢကလီ, မ့ၢ်ဘၣ်ဂီၢ်ဒီးမ့ၢ်ပှ့ၤတပိဒုးဘၣ်ဒီးကကိညါတစဲး. สวัสดีครับพี่น้องครับ ตอนนี้อยู่กับซอฟลาวาครับ ผมกำลังตำข้าว เขาเรียกว่าข้าวอะไรนะ ผมก็ไม่รู้จักนะ ชื่อภาษาไทยอะไรไม่รู้นะ เป็นตัวปีเลย เรียกภาษาไทยไม่ถูก นะครับ ตอนนี้อยู่กับซอฟลาวาครับผม กำลังเหยียบอันนี้อยู่ เขาเรียกว่าที่ตำแล้วตำข้าวอะ ตำข้าว สมัยก่อนนั้นน่ะ เครื่องสมัยก่อน တ့မ့ၢ်တီလံ မ့ၢ်တီမ့ၢ်တီ, ပှၤတၢ်ခံးတကဲလီၤ, သုဝဲသးပှၢ်, မုၢ်လံၤမုၢ်ပှၢ်, ဘုသးပံသး, တၢ်ဂၤအံၤစီၤဘျီဝါမိၢ်နီၤ, စီၤဘျီဝါမိၢ်အံၤ သးပှၢ်ဖးဒိၣ်လံ နံၣ် 50 ဘျဲၣ်လံယဲၢ်, ပနၢ်နီၤ တီမ့ၢ်တီ, ခဲကီၢ်ယကမၢတီမ့ၢ်တီခွါမး ယဲယတီတသ့ဘၣ်မ့ၢ်တီခွါ, တီလၢအတီဒံးဘၣ်နီၤ, ဘၣ်မၢတီမ့ၢ်တီခွါ အိၣ်ဒၣ်မုၣ်အိၣ်ဒၣ်ခွါမ့ၢ်တီနီၤ. မ့ၢ်တီၢ်ဒီးနကျံၤဒ်ဒီး ကပၢၤခံအီၤ, ယကဝဲတ့မ့ၢ်တီၢ်ပမၤဒၣ်, လ့မုၢ်ကီၢ်ယလဲၤကျီအဝဲဒၣ်, ဃ့မဲလါမုၢ်ကီၢ်န့ၣ်, ယကီၢ်ဃ့မဲလါ ယကီၢ်ဘိတဘၣ်လီၤဟဲ. မ့ၢ်တီၢ်မုၢ်ကီၢ်ပဘိၣ်ဝဲလီၤ ကန့ၣ်, ဝံၤလီၤဒီး ပဘိၣ်ဝဲဝံၤလီၤ ကဲဝဲကခဲ ပဘၣ်ဟၢထီၣ်ဒံး, ပဘၣ်ချီဘၣ်ဟၢထီၣ်ဒၣ်, တမံတဘၣ်ဒီးဒၣ်, အယၢၤနီၤ ဒီဒူၣ်ဒီထၢယၤ အဝဲဒၣ်ဃ့မဲလါဒူၣ်, ပှၤဆူလဲၤလွဲလီၤယဂၤ, မုၢ်ကီၢ်လၢပလဲၤယီၢ်မ့ၢ်တိၢ်ဖံန့ၣ် ယကဲအီၤလံ ဘၣ်ဆူနံၣ်သိအံၤ, လီၤအီၣ်လီၤအီမး, ယတုၤမးဘၣ်ဒုးသုစိ. တၢ်ခံယဲၢ်နီၤ, တၢ်ခံယဲၢ်ထံၣ်ဒၣ်ဘၣ်, ယွဲလၢလဲလဲဒီး ဒိလံ, ဒိဝဲ, တီၢ်ခိၣ်ခံဝဲဒၣ်အံၤ ပကဲမ့ၢ်တီၢ်ခွါဝဲဒၣ်, ပတၢ်လၢပှၤအီၣ်လၢခိၣ်န့ၣ် ပှၤဘၣ်တီၢ်ဝဲဒၣ်ဒီးမ့ၢ်တီၢ်မုၣ်မ့ၢ်တီၢ်ခွါခံမံၤ, နအိၣ်န့ၣ် ခွါလဲလဲန့ၣ်အိၣ်တသ့ဘၣ်, အိၣ်နၤမုၣ်လဲလဲဒီးအိၣ်တသ့ယဲၢ်ဘၣ် တဲဝဲတဂုၤထီၣ်ကြီထီၣ်လၢၤဘၣ်, ဘၣ်အိၣ်ဒီးမုၣ်ဒီးခွါမး. ခွါတၢ်တခါအံၤနီၤ, အိၣ်ခံပၤ, စဲးခွါနီၤ က့ၢ်ဆွဲ, လၢတခါအံၤအဝဲကဲဝဲဒၣ်အမုၣ်နီၤ, ပှၤဃ့ဒိၣ်ဝဲဒၣ်တခါအံၤကဲအခွါ, ပှၤကံၣ်ကၠူဝဲကီန့ၣ် ပှၤကဘၣ်ပာ်လီၤဒၣ်ဒီးမုၣ်ဒီးခွါခံမံၤလၢာ်လီၤနီၤ. ကိးမနုၤလဲၣ်, ကိးမနုၤလဲၣ်, မ့ၢ်တီၢ်ဘိ, အီၣ်ဆူလၢခိၣ်ဝဲမ့ၢ်တီၢ်ဘိ, အိၣ်ဒီးလီၤမ့ၢ်တိၢ်ပံလံနၤ, စီၤပျီဝါမး, စီၤပျီဝါသရၣ်မုၣ်တၢ်တဂၤအံၤ, စီၤပျီဝါသရၣ်မုၣ်, စီၤပျီဝါသရၣ်မုၣ်သၢလီၤမ့ၢ်တိၢ်ပံလံ, မၤဃဲၤဖးဒိၣ်ကံဝဲ, ဃဲၤဖိယဆံးတအိၣ်ဘၣ်ဒၣ်. လၢခိၣ်ဘၣ်မၤဆီ, ဒီးဖိဒံဖိသၣ်, မူခိၣ်လူမူခိၣ်အဝဲ စီၤပျီဝါဖိခွါ, ဒီးဖိဒံဖိသၣ်ခံဂၤ ဒီဒူၣ်ဒီထၢလီၤ ခဲအံၤဒ်ပကအီၣ်လၢခိၣ်လီၤအံၤ, ဖိဒံဖိသၣ်လဲၤလဲၤ လၢဖးလံကျိအံၤ မူခိၣ်လူအံၤ, မၤအီၣ်လၢခိၣ်မၤဆီဘ့ၣ်ခံဘ့ၣ်, ဆီထီၣ်, မၤက့ၤလၢမ့ၣ်အူဆီထီၣ်ကပၢၤလံ, လၢမ့ၢ်တီၢ်အိၣ်လၢကပၢၤပူၤအံၤ, ကိးသွးနၤဧၢ. အိၣ်လၢကလံၤထံးဟဲက့ၤ အိၣ်လၢကလံၤကၠီဟဲက့ၤ ဟဲက့ၤ အီၣ်ဆံမုၢ်ဟဲက့ၤအီၣ်လၢခိၣ်, ဟဲက့ၤကိးဒံဟဲက့ၤကိးဂၤ, အီၣ်ဆံမုၢ်တဂ့ၤ ဒုးအီၣ်ဝဲလၢခိၣ်တဂ့ၤ ဟဲက့ၤအီၣ်လၢကၠၢ်ဝဲ ဟဲက့ၤအီၣ်မ့ၤလၢကၠၢ်ဝဲ ဟဲက့ၤအီထံလၢကၠၢ်ဝဲ လၢကၠၢ်ဝဲ, ဟဲက့ၤကိးဒံဟဲက့ၤကိးဂၤ ဟဲက့ၤက့ၤဒီးသုး ဟဲက့ၤက့ၤဒီးသ့ၣ် ဟဲက့ၤကၠီက့ၤဒီးတၢ်ဂ့ၢ် ဟဲက့ၤကၠီတၢ်ဝါ, ဟဲက့ၤကၠီတၢ်ကူ ဟဲက့ၤကၠီတၢ်ကါ ဟဲက့ၤကိးဒံဟဲက့ၤကိးဂၤ ပြူၤ ကလါ ပှၤမုၢ်ဖးဆါတအဲၣ်ဂ့ၤဘၣ်နီၤ, မုၢ်ဖးဆါတဂ့ၤဘၣ် ယဲအံၤ ထံၣ်တၢ်သ့တၢ်ယဲၢ်ဘၣ် မ့ၢ်အိၣ်ဘၣ်ဒီးပဲာ်တရံးဒီးထီၣ်လၢစ့ဘ့ၣ်ဒုး, ထံမ့ၢ်ဆီကွၢ်ဖျါဒီး, အဒီးကကိညါကဲးဃိဆီဒံး. လီၤဘၣ်လါခိလီၤနီၤ, အဝဲအံၤဒီး ပုၢ်ဖိဝဲၢ်ဖိကမီၣ်တကိးလၢယယီၤနီၤ, ကကျီက့ၤမ့ၢ် ခိၣ်ထံခိၣ်က့ၤဝဲဒၣ်ဒီး ပလီၤဘၣ်လါခိယၤမးနီၤ, နံၣ်ညါယကအီၣ်က့ၤလါခိတကဲးက့ၤနီၤ, ကနၣ်ဒၣ်က့ၤပကကျီပကကိးက့ၤပဝံကလၤက့ၤန့ၣ်, အိၣ်လၢယၤယီၤ ကလၤနွံဒုကလၤနွံဂၤ ကလၤခိၣ်ထံကလၤသးနါ ကလၤစုက့ကလၤစုဆူအက့ၤခဲလၢာ်, အိၣ်လၢလၢခိၣ်ဒိၣ်တဂ့ၤ အိၣ်လၢပှၢ်လၢ်လၢတဂ့ၤ အိၣ်လၢထံခိၣ်လၢတဂ့ၤ အိၣ်လၢနိကျါလၢတဂ့ၤ ဟဲက့ၤအီၣ်ဆံးမုၢ် ဟဲက့ၤအီၣ်လၢခိ ဟဲက့ၤအီၣ်မ့ၢ်တိပံ ဟဲက့ၤအီၣ်မ့ၢ်ချီဘိ, ဟဲက့ၤကံၢ်က့ၤစုလုၢ်ဂီၤ ဟဲက့ၤစုလုၢ်ဝါ ဟဲက့ၤအီၣ်က့ၤထိၣ်လၢဒိၣ် ဟဲက့ၤအီၣ်ဆီလၢအသိ, လူၤသ့ၣ်ပိတဂ့ၤ လူၤဝၣ်သဲတဂ့ၤ လူၤအီၣ်ပျုၤဆံးမုၢ်တဂ့ၤ လူၤအီၣ်ပျုၤလၢခိတဂ့ၤ လူၤထံဒိၣ်တဂ့ၤ လူၤမ့ၣ်ပျ့ၤတဂ့ၤ လူၤကလံၤတဂ့ၤ လူၤသီၣ်ဂီၤတဂ့ၤ, အိၣ်လၢပျုၤသီတဂ့ၤ အိၣ်လၢစှၤသီတဂ့ၤ အိၣ်လၢပနီၣ်လီၢ်သီတဂ့ၤ အိၣ်နီၣ်ပျီၢ်သီသီတဂ့ၤ, ဟဲက့ၤအီၣ်က့ၤမ့ၤလၢဝါ ဟဲက့ၤအီၣ်က့ၤထံလၢဆှံ ဂ့ၤကနၤညါကနၤ ဃ့ကနၤကိးကနၤ ဟဲက့ၤကလၢပမံၤ ပှၤမံၤပှၤပှၢ်လုၢ်အလၢ်လၢပျၢၤန့ၣ် ခါအံၤန့ၣ် ဟဲက့ၤကံၢ်က့ၤစုက့ၤက့ၤထီၣ်ခီၣ် ဟဲက့ၤအိၣ်က့ၤတမိၢ်တပၢ်တပုၢ်တဝဲၢ်တဂိၤမီၣ်ဒီးတကိးမုၢ်အဖါတံၢ်တဖံတဖုကိးဂၤ, ခါအံၤန့ၣ် ဟဲက့ၤန့ၢ်က့ၤတကၠိ ဟဲက့ၤန့ၢ်က့ၤတမီၤ ဟဲက့ၤန့ၢ်က့ၤတထူ ဟဲက့ၤန့ၢ်က့ၤတလွဲ ဟဲက့ၤန့ၢ်က့ၤတဘုမုၢ် ဟဲက့ၤန့ၢ်တဘုဖီ, ဟဲက့ၤန့ၢ်က့ၤတသုး ဟဲက့ၤန့ၢ်က့ၤတသ့ ဟဲက့ၤန့ၢ်က့ၤတတၢ်အိၣ်ဆူၣ် ဟဲက့ၤန့ၢ်က့ၤတတၢ်အိၣ်ချ့, ဟဲက့ၤဒီးတၢ်သူၣ်ဖှံ ဟဲက့ၤဒီးတၢ်သးညီ ဟဲက့ၤဒီးတၢ်အိၣ်မူ ဟဲက့ၤဒီးတၢ်ဆိပၢၤ, ဟဲက့ၤအိၣ်တပုၢ်တဝဲၢ်တဂိၤမီၣ်တကိးတမုၢ်အဖါတံၢ်တဖံတဖုကိးဒုကိးဂၤ ဟဲက့ၤအီၣ်က့ၤဆံးမုၢ် ဟဲက့ၤအီၣ်က့ၤလၢခိ ဟဲမၤလိနၢ်လိမၤသးသ့ ကလၤနွံဒုကလၤနွံဂၤ ကလၤခိၣ်ထံကလၤသးနါ ကလၤစုက့စုဆှၢ ဟဲက့ၤခဲလၢာ် ဟဲက့ၤဒီးတၢ်အိၣ်ဆူၣ်အိၣ်ချ့ ဘၣ်မုာ်ကကွံကိးဂၤဒဲး, ပြူၤကလၤပြူၤကလၤပြူၤကလၤက့ၤဒၣ်. ဟဲက့ၤက့ၤတၢ်ဂ့ၤ ဟဲက့ၤက့ၤတၢ်ဘၣ် ဟဲက့ၤက့ၤတကၠိ ဟဲက့ၤက့ၤတမီၤ ဟဲက့ၤတၢ်ဖီ ဟဲက့ၤက့ၤတၢ်ထီ ပြူၤဖိလံၤ က့ၤလၢ ကလံ အီၣ်ဆံးမုၢ်ဟးက့ၤအီၣ်လၢခိ, ကဝဲ, လၢနွံဂၤ ဟဲက့ၤကိးဂၤ လၢ အိၣ်လၢမုၢ်နုာ် ဟဲက့ၤအိၣ်လၢမုၢ်ထီၣ် ဟဲက့ၤအိၣ်လၢကလံၤထံး ဟဲက့ၤအိၣ်လၢကလံၤကၠီ ဟဲက့ၤ ဟဲက့ၤအီၣ် ထိညါ ဟဲက့ၤအီၣ်ဆီညါ ဟဲက့ၤအီၣ်ဒီးသ့ ဟဲက့ၤအီၣ်ဒီးမ့ၤ, အီၣ်ကိးဒံ ဟဲက့ၤအီၣ်ကိးဂၤ, ဟဲက့ၤအိၣ်ဆူၣ် ဟဲက့ၤအိၣ်ချ့ ဟဲက့ၤဒီးသုး ဟဲက့ၤဒီးသ့ ဟဲက့ၤအိၣ်တမူ ဟဲက့ၤအိၣ်ဒီးပှၢ် ထူဖးတၢ်မ့ၢ်ဒိၣ်ဧါ, ထူဖးမ့ၢ်ဒိၣ်ဒီး နၢ်ဟူဒီး အဝဲဝံဟဲကီးလံ, အီၣ်ဆံးမုၢ်ဟဲက့ၤအီၣ်လၢခိ, က့ၤအီၣ်က့ၤလၢ ဝဲဟဲက့ၤအီၣ်မ့ၤ ဝဲဟဲက့ၤအီၣ်မ့ၤ ထီဘိလီၤကဝဲ ဝဲ, ဝဲ, ဖးဖီဒီး, က့ၤ ကီၢ်ဆံးမုၢ် ဟဲက့ၤအီလၢကိ ဟဲက့ၤအိၣ်မုၢ် ဟဲက့ၤအိၣ်ဒီးပှၤကလၢခံ ဟဲမုၢ်လီၤခံဆွဲဟဲက့ၤ အိၣ်ဒီးမုၢ် ဟဲက့ၤအိၣ်မုၢ်ထီ အီၣ်ဒီးက့ၤအီၣ်ဒီးမူ ဟဲက့ၤအိၣ်ဆူၣ် ဟဲက့ၤအိၣ်ချ့ ကီၢ်တဂ့ၤ အသးယၢ်တဂ့ၤ အိၣ်ဒီးမုၢ်ဒီးပှၤအိၣ်ဆူၣ်အိၣ်ချ့ တၢ်တဂၤအံၤ အဝဲဒၣ်ကဲဒ် camera ကစၢ်နီၤ, တၢ်တဂၤအံၤ အဝဲဒိတၢ်ဂီၤဟဲကံၣ်ကုဒီးယၤတနံၤညါနီၤ. တၢ်မ့ၢ်ပကံၣ်န့ၣ် အဝဲခါအံၤနၤတ့ဒီးတၢ်ဆူးတၢ်ဆါက့နီၤ, ပှၤကညီအါဒီးပှၤတအဲၣ်ဝဲက့ဘၣ်, ခီဖျိလၢ ပကဘၣ်ကံၣ်ဘၣ်စဲးဖဲ စးကီဂၤစးကီဂၤက့လီၤနီၤ, အဝဲ တၢ်မ့ၢ်ကွၢ်လၢလၢအီၣ်မ့ၤအီထံဒီး ဟဲကီတပျၢ်ဒီး ခါအံၤဒီးပကံၣ်ကု ခါအံၤဘၣ်ဖၢလီၤနီၤ. ฝากไลค์ ฝากแชร์ ติดตามช่อง YouTube สำหรับวันด้วยนะครับ အဝဲဒ်သိး အဝဲကဲန့ၢ်တၢ်ဂီၤဒၢကစၢ်နီၤ, camera ကစၢ် สำหรับวัน Karen Country လၢဖါတံၢ်တဂၤအံၤ အဝဲကံၣ်ဝဲဒၣ် အံၤ တၢ်တဂၤအံၤ ယဖိဒိၣ်မုၣ်နီၤ, အံၤ လၢတဂၤအံၤ အဝဲဒၣ်ယပုၢ်မုၣ်နီၤ, အံၤ တၢ်တဂၤအံၤ တၢ်တဂၤအံၤ ဖါတံၢ်လဲၤကိးဟဲကံၣ်န့ၢ်ပှၤစုဘၣ်, အဝဲသးပှၢ်တၢ်လံမး ဟဲကံၣ်န့ၢ်ပှၤစု လဲၤလဲၤလဲၤ ဟဲကံၣ်စုလဲၤ ဝဲကၠီလဲၤကၠီ တၢ်လဲၤဝံဘီၣ်ဟါ ကကံၣ်န့ၢ် camera ကစၢ်ဂၤစုက့နီၤ, ပြူစဲးလၢ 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 က့ၤ ဟဲက့ၤအိၣ်ကလုာ်ဒီး ဟဲက့ၤအိၣ်ကလုာ်လီၤ, အိၣ်လၢနလိၣ်ကၢ်သီတဂ့ၤ, အိၣ်လၢနါထံသီတဂ့ၤ, အိၣ်တြဲၤသီတဂ့ၤ, အိၣ်မၤခးသီလၢတဂ့ၤ, လူၤသ့ၣ်ပိတဂ့ၤ, လူၤဝၣ်သဲတဂ့ၤ, လူၤထိၣ်ကီးတဂ့ၤ, လူၤလံၣ်ကီးတဂ့ၤ, ဟဲက့ၤဆံးမုၢ်လၢကစၢ်ဝဲ, ဟဲက့ၤအီၣ်လၢခိးလၢကစၢ်ဝဲ, လူၤအီၣ်ပျုၤဆံးမုၢ်တဂ့ၤ, လူၤအီၣ်ပျုၤအလၢခိးတဂ့ၤ, ဟဲက့ၤဒီးကၠိ, ဟဲက့ၤဒီးကမီၤ, ဟဲက့ၤဒီးသူ, ဟဲက့ၤဒီးသ့ၣ်, ဟဲက့ၤဒီးတၢ်အိၣ်ဆူၣ်, ဟဲက့ၤဒီးတၢ်အိၣ်ချ့, ဟဲက့ၤဒီးတၢ်သူၣ်ဖှံ, ဟဲက့ၤဒီးတၢ်သးကညီၤ, ဟဲက့ၤန့ၢ်က့ၤဒီးထူ, ဟဲက့ၤန့ၢ်က့ၤဒီးလွဲ, ဟဲက့ၤန့ၢ်က့ၤဒီးဘုဘု, ဟဲက့ၤန့ၢ်ဘုဖီ, ဟဲက့ၤအီၣ်ထိၣ်လၢဒိၣ်, ဟဲက့ၤအီၣ်ဆီလၢသိ, ဟဲက့ၤအီၣ်မ့ၤတိပံ, ဟဲက့ၤအီၣ်မ့ၤချီဘိ, ပြူစဲးလၢ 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 ဟဲက့ၤ ဟဲက့ၤလံ ဟဲက့ၤန့ၢ်က့ၤဒီးကၠိ, ဟဲက့ၤန့ၢ်ဒီးကမီၤ, ဟဲက့ၤန့ၢ်ဒီးသူ, ဟဲက့ၤဒီးသ့ၣ်, ဟဲက့ၤဒီးတၢ်အိၣ်ဆူၣ်, ဟဲက့ၤဒီးတၢ်အိၣ်ချ့, ဟဲက့ၤဒီးတၢ်သူၣ်ဖှံ, ဟဲက့ၤဒီးတၢ်သးကညီၤ, အီၣ်က့ၤမ့ၤအီၣ်က့ၤထံဒီးဖိဒံဖိသၣ်ဒီးကမီၣ်တကိးနီၤ, ဒုးအီၣ်ဆိဖိသၣ်လၢညါမးနီၤ, ဖိသၣ်ဒီးနီၢ်ဆံးဒီးလီၤဘဲလၢက့ၤတၢ်ဃိနၣ်ရံၣ်လံက့ၤမးနီၤ, အဝဲခးဘၣ်လၢကဘၣ်မ့ၤလံက့ၤ ဖိဒံဖိသၣ်အီၣ်ဆိဖါက့ၤ, ဝဲဒီး သရၣ်မုၣ်ဒီးအီၣ်က့ၤဘၣ်သံးကံၣ်စုခါအံၤနီၤ, တၢ်လၢပလုၢ်ပလၢ်အိၣ်တီတီန့ၣ် ဘၣ်မၤဝဲဒၣ်သံးခံကိးတဆီ ဒီမိၢ်ဖးန့ၣ်သၢဘ့ၣ်နီၤ, ပှၤကံၣ်စုနီၢ်ကီၢ်ဒီးတဘျုးဘ့ၣ်က့ၤမးဒီး အဝဲပှၤကံၣ်စုပှၤကွဲကလၤတီတီန့ၣ်သၢဘ့ၣ်ဒီးအဝဲ ဒီးသံးခံကိးနီၤ, အဝဲဒ်သိးဖိဒံဖိသၣ်အီၣ်ဝဲမ့ၤခါအံၤနီၤ, အီၣ်ဆိဝဲစးလီၤအီၣ်မ့ၤခါအံၤလီၤ, ဃိးနၣ်ရံၣ်ပ့ၣ်က့ၤလီၤ, ဃိးနၣ်ရံၣ်ပိၣ်လီၤဘဲထီၣ်လံက့ၤခါအံၤ ဟဲအီၣ်ဆိလၢပှၤသးပှၢ်ဒီးဟဲကီး တၢ်တခါတၢ်ကပီၤ, တၢ်တခါဟ့လ့, ဒိၣ်မစီၤ, ကကးဒိၣ်စီၤ, ကကးဒိၣ်စီၤလီၤ. ဝံၤ, ဝံၤ, ဒိၣ်မစီၤဝံၤဧါ, တဒၢ, အဝံၤဧါ, ဒီးနမီၤတံၢ်ဘီၣ်လၢလိၤလၢ်နၤ, ပကံၣ်စုလါခိၣ်, ပှၤအီၣ်လါခိၣ်လါ, ကံၣ်စုစီၤပျၢ်ဝါ အဝဲဒၣ်ဟံၣ်, ဒီးပဟဲကိးဘၣ်အီၣ်မ့ၤအီထံ, စီၤပျၢ်ဝါဟံၣ်နီၤ, ဟံၣ်လဲၣ်နီၤ, ဟံၣ်ဒိၣ်လၢကိၢ်ယဘၣ်ဒီး, ဘူးမီၢ်တကိးဒီးပှဲၤပှဲၤလီၤဟဲ လၢစီၤပျၢ်ဝါထူဖးတၢ်မူကီၢ်ဝံၤလံ, ထူဖးတၢ်ယုၢ်ရဲၣ် ပှၤသးပှၢ်လၢညါ လၢညါတဃၣ်ဒၣ်ဧါ, ကတၢၢ်ထီၣ် ဟဲထီၣ် ဟဲထီၣ်မ့ၢ်အီထံ, ဟဲထီၣ်, ဟဲထီၣ်, ဟဲထီၣ်မ့ၢ်အီထံဆ့ၣ်နီၤ, ကြီဒီဒူၣ်အစီၤပျၢ်ဝါဟံၣ်, နဟူဧါ, ဟဲဝဲထီၣ် ဟဲဝဲထီၣ်, ဟဲထီၣ်ဒီး, ဟံၣ်အဝဲဟံၣ်ကြီဒီး ဟဲဝဲထီၣ်, အီၣ်မ့ၢ်ဖိဖိ, ဟဲအီၣ်မ့ၢ်ကိးဂၤကိးဂၤ ဘီသိဘီသိဘီသိထီၣ်မုၢ်နီၤနီၤ, ဘီသိဟဲလံ ဘီသိဟဲလံ ဒီပုၢ်ဒီဝဲၢ် ကိးဒံကိးဂၤနီၤ ခဲခါ ကအီၣ်မ့ၤလီၤ ဒီပုၢ်ဒီဝဲၢ်ဧၢ, စီၤပျၢ်ဝါ ကအီၣ်မ့ၤလီၤ ခဲခါ, ခဲဒုးကအီၣ်မ့ၤလီၤ ပှၤ ဆီညၣ်လဲၤလဲၤ, အံၤ စီၤပျၢ်သဲးလီၤ, အီၣ်မ့ၤလီၤ အီၣ်မ့ၤလီၤအံၤ, သုမ့ၢ်ထံၣ်ဒီး နသုမိၣ်သးဟဲအီၣ်မ့ၤဒီးဟဲသ့, တၢ်ဆူးတၢ်ဆါမ့ၢ်လီၤမၢ်ဒီး, ဟဲဟးအီၣ်မ့ၤစီၤပျၢ်ဝါဟံၣ်, တၢ်သူလဲၤလဲၤ ပမုၣ်ပှၢ်ပဲမးတကဲ, အံၤတၢ်ဂၤစီၤပျၢ်ဝါယီၤဖး, စီၤပျၢ်ဒ့မုၣ်ဝၤ အိၣ်လၢအမဲရကၤန့ၣ်, တၢ်စ့ဟဲ, တဒူၣ်ဒူၣ်မ့ၢ်ထံၣ်ဒီးဟဲအီၣ်မ့ၤန့ၣ်နဟါ,